ပှၤလၢအဂ့ၤကိးဂၤဒဲးန့ၣ်လီၤ. ပဒီပုၢ်ဝဲၢ်ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ်ဒုး ကမ့ၢ်ဝဲဒၣ်နံၤလၢအဂ့ၤ, နၤလၢအဂ့ၤ, ဒီးဟါလၢအဂ့ၤန့ၣ်လီၤ. အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်နီၢ်မး လၢပာ်မူဒံးယၤ, ဒီးဟ့ၣ်ဒံးယၤတၢ်ဆၢကတီၢ်တၢ်ခွဲးတၢ်ယာ် လၢယကဘၣ်ဟ့ၣ်ခီဟ့ၣ်နီၤ စံးကတိၤကစၢ်ယွၤကလုၢ်ကထါ လၢမုၢ်ဂီၤဒီးဆၢကတီၢ်ဒီးနၣ်ရံၣ်အံၤအဃိန့ၣ်ဒီး ယစံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်နီၢ်မးန့ၣ်လီၤ. တဘျီဘျီန့ၣ် ယဆိကမိၣ်ထီၣ်က့ၤ ယမ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်တဘျီဘျီဒုး ယကဘၣ်စံးဘျုးက့ၤကစၢ်ယွၤဖးဒိၣ်လီၤ. ဘၣ်မနုၤအဃိလဲၣ်န့ၣ် အပူၤကွံာ် 2025 နံၣ် ကစၢ်ယွၤဆှၢခီဖျိပှၤလီၤလိၢ်လီၤလးလီၤ. ယမ့ၢ်ကွၢ်က့ၤ ယမ့ၢ်ဘၣ်အုၣ်သးတစဲးန့ၣ် စးထီၣ်လၢ 2025 နံၣ် February လါ 13 သီန့ၣ် ယဖိခွါနီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်ဒီး TB တၢ်ဆူးတၢ်ဆါ ဒီးဘၣ်ကူစါယါဘျါအသး အိၣ်ဝဲဒၣ် 6 လါ ဘၣ်အီၣ်ဝဲဒၣ်ကသံၣ် ဝံၤန့ၣ် အဒၣ်န့ၣ် အိၣ်ဒၣ် အီကသံၣ်ဝံၤ 2 လါအတီၢ်ပူၤန့ၣ် အဒၣ်ဆါကဒီးတဘျီ, ဆါကဒီးတဘျီလၢအဆံၣ်သံ ဒီးဘၣ်ထီၣ်ဝဲဒၣ်တၢ်ဆါဟံၣ်တနွံ, ဒီးစံၣ်လီၤဝံၤန့ၣ် အဒၣ်န့ၣ် အခီၣ်အစုအခီၣ်န့ၣ် လီၤစၢ်လိာ်သး လီၤစၢ်လိာ်သး အဝဲဆါဒီတဆံညါန့ၣ် အစုအခီၣ်န့ၣ် လီၤစၢ်လိာ်တဘျီဘၣ်တဘျီ ဟးတသ့, ဟးတသ့လၢအိၣ်ခံနွံသၢနွံမးက့ၤဟးက့ၤတဘျီ ဒ်န့ၣ်မဆါဆၢ အဒၣ်န့ၣ် လီၤစၢ်လိာ်ကဒီးတဘျီ, ဒီးတုၤလီၤလၢ လါ November အကတၢၢ်န့ၣ် အဝဲဆါကဒီးလီၢ်ခံကတၢၢ်တဘျီတဘျီန့ၣ် အဒၣ်န့ၣ် အစုတကပၤဒ်န့ၣ် အဒၣ်န့ၣ် လီၤစၢ်လီၤ. ဖဲန့ၣ်အခါန့ၣ် ပလဲၤဒိးဘျးပၠးက့ၤအီၤလၢကသံၣ်သရၣ် ဒီးကသံၣ်သရၣ်စၢ်ဒၣ်ဝဲန့ၣ် အဝဲတဲဝဲဒၣ်လၢ အဝဲအံၤန့ၣ် ဘၣ်ဃးဒီးအာရုံကြော အဃိန့ၣ်ဒီး နကဘၣ်လဲၤကူစါယါဘျါအီၤလၢ ဝ့ၢ်တကူၣ်လီၤ. နကဘၣ်လဲၤဒိးပၠးက့ၤအီၤလၢဝ့ၢ်တကူၣ် ဖိသၣ် ဦးနှောက်အာရုံကြော နီၤ, ကလေး ဦးနှောက်အာရုံကြော တၢ်ဆါဟံၣ်လီၤ. အဃိန့ၣ်ဒီး ဖဲန့ၣ်ဆၢကတီၢ်န့ၣ် ပမ့ၢ်ကွၢ်က့ၤန့ၣ် မ့ၢ်ဝဲဒၣ် December လါအဆၢကတီၢ် တၢ်ဖံးတၢ်မၤအါဒိၣ်မးအဆၢကတီၢ်, ဘၣ်ဆၣ်ယကွၢ် တသီဘၣ်တသီ ယဖိဒၣ်အံၤန့ၣ် အစုန့ၣ် တခီန့ၣ်ထွဲဝဲန့ၣ် အတၢ်လီၤစၢ်လီၤစၢ်လီၤ. လၢခံအမဲာ်ချံတကပၤစ့ၢ်ကီးအတၢ် ဒ်သိး စောင်းလိာ်သးတစဲးဘၣ်နီၤ, စောင်းလိာ်သးဒီး အမဲာ်ချံန့ၣ်ထံၣ်တၢ် တထံၣ်တၢ်န့ၣ် ပတသ့ၣ်ညါလီၤတံၢ်ကဲၣ်ဆိးစ့ၢ်ကီးဘၣ်. အဃိန့ၣ်ဒီး အတၢ်န့ၣ်နးထီၣ်တစဲးဘၣ်တစဲးအဃိန့ၣ်ဒီး လီၢ်ခံကတၢၢ်န့ၣ် ပလဲၤဒိးပၠးက့ၤအီၤလၢဝ့ၢ်တကူၣ်, ဒီးပမ့ၢ်ဘၣ်ကွၢ်က့ၤန့ၣ် ကသံၣ်သရၣ်နီၢ်ကစၢ်ဒၣ်ဝဲတဲဝဲ နဘၣ်ဒိကွၢ်ဘၣ်နီၤ, နမ့ၢ်ဒိကွၢ်အခိၣ်န့ၣ်မး နကသ့ၣ်ညါဘၣ် အတၢ်ဆူးတၢ်ဆါလီၤတံၢ်လီၤန့ၣ် အဝဲဒိးမ့ၢ်ပဒိဝဲဒၣ် ဒိကွၢ်ဝဲဒၣ် MRI ဘၣ်နီၤ, MRI, MRA သံလိုက်ဓာတ်မှန် ဆၢကတီၢ်န့ၣ် ဒိဝံၤတနွံအဆၢဟဲက့ၤထွဲလီၤဝဲဒၣ် လၢ ဦးနှောက်အာရုံကြော န့ၣ် အတၢ်န့ၣ် အံၣ်လိာ်အသးဒီး အဲၣ်ဒိးပိတ်လိာ်အသးဘၣ်နီၤ, ပိတ်လိာ်အသးအဃိသတးန့ၣ် အတၢ်န့ၣ် ကသံၣ်သရၣ်တဲအီၤလဲၣ်န့ၣ် နဖိဒၣ်အံၤန့ၣ် အဲၣ်ဒိးလ့ၣ်ဖၠါမ့ၢ်နီၤ, ဖဲန့ၣ်ယဖုၣ်ဘၣ်သး ယကွၢ်လ့ၣ်ဖၠါန့ၣ် ဆိကမိၣ်လၢပှၤဒ်သိးပှၤသူၣ်က့သးပှၢ် ပှၤသးပှၢ် ပှၤသူၣ်ပှၢ်သးပှၢ် အဆၢကတီၢ်မးဘၣ်ဃီ ဘၣ်န့ၣ် ပထံၣ်ဘၣ်ညီနုၢ်လီၤ. ဘၣ်ဆၣ်ဖိသၣ်ဒ်သိးအံၤအရဲၣ် 2 နံၣ် 6 လါအရဲၣ် လ့ၣ်ဖၠါန့ၣ် ပတဟးဂီၤညီနုၢ်ပှၤ, အန့ၣ်အဃိသတးန့ၣ် ကသံၣ်သရၣ်တဲယၤလၢနတၢ်န့ၣ် နဖိန့ၣ်လ့ၣ်ဖၠါအီၤတကပၤဒ်အဃိသတးန့ၣ် နကဘၣ်ဒိအီၤ ပကဒိအီၤ ကသံၣ်ဖီၣ် 2 လါဘၣ်နီၤ, ကကွၢ်စၢကွၢ် ပကခိးကွၢ်စၢကွၢ် 2 လါ, မ့မ့ၢ်မး နကဘၣ်ဟဲဒိးပၠးက့ၤအီၤအသီတဘျီ အဃိန့ၣ်ဒီး ပမ့ၢ်ကွၢ်က့ၤ ဖိတဂၤအံၤ တၢ်ဆူးတၢ်ဆါ ဘၣ်ကွၢ်ဆၢၣ်မဲာ်ဝဲတၢ်ဆူးတၢ်ဆါတကတီၢ်ဘၣ်တကတီၢ်, ဒီးဒ်န့ၣ်အသိးလီၤ. ယဖိမုၣ်တဂၤ ယဖိမုၣ်အဒိၣ်တဂၤစ့ၢ်ကီး အမူဖိစ့ၢ်ကီး အဝဲန့ၣ် လၢ September လါထီၣ်တသီန့ၣ် လၢတၢ်သတူၢ်ကလာ်လၢတၢ်တဆိကမိၣ်ပူၤလီၤ. အတၢ်န့ၣ် ဟဲစံၣ်လီၤလၢဃီဒီးအတၢ်အခီၣ်လီၤတလံာ် တမ့ၢ်လၢဃ့ၢ်စံၣ်လီၤ အဝဲဒၣ်ဟဲစံၣ်လီၤဒၣ်ယိယိဖိလၢ အခီၣ်လီၤတလံာ်ဘၣ်န့ၣ် ဖဲန့ၣ်အစုကၤတဘျီဃီ, ဖဲန့ၣ်အစုကၤတဘျီန့ၣ် ဘၣ်ဝံဝဲဒၣ်အစုန့ၣ် ကတံာ်တာ်ဝဲဒၣ်အသီ 50, အသီ 50 ဒီးလၢခံက့ ဘီၣ်လီၤကဒါက့ၤ ကသံၣ်ဖီၣ် ကသံၣ်သရၣ် ဘီၣ်လီၤကဒါက့ၤန့ၢ်အီၤဝံၤန့ၣ် ကအိၣ်ဒံးဒၣ်တလါဘျဲၣ်ဘျဲၣ်လီၤ. အတၢ်န့ၣ် လါ December 22 သီအနၤန့ၣ် လိာ်ကွဲလၢအပူၤဒီးအတၢ်န့ၣ် လီၤဃံၤဝဲဒ်လဲၣ်တဲတဘၣ် အလဲၤထီၣ်ဘၣ် အစုလၢအကၤတခီန့ၣ် လဲၤထီၣ်ဘၣ်ဒီးန့ၣ် အတၢ်န့ၣ် အစုဝဲန့ၣ်တခီလီၤ. က့ၤကၤကဒီး က့ၤကၤကဒီးဝဲန့ၣ် ဖဲန့ၣ်အနၤန့ၣ် ယသရၣ်နီၢ်ကစၢ်ဒၣ်ဝဲ အဝဲနုာ်လီၤဝဲဒၣ်တခီဒ်န့ၣ် အဝဲဒ့ဝဲဒၣ် တၢ်သူၣ်ဝံၣ်သးဆၢလၢဘၣ်ဃးဒီးခရံာ်အိၣ်ဖျဲၣ်တၢ်သူၣ်ဝံၣ်သးဆၢလၢ ကတီၤလီၤဝဲဒၣ်လၢ YouTube ဒ်သိး Facebook Live သ့ၣ်တဖၣ်န့ၣ် အဝဲဒ့ဝဲဒၣ်တၢ်ဒ့ဆၢကတီၢ်ဝံၤ အဝဲဟဲက့ၤထီၣ်ဘျီန့ၣ် ယတဲအီၤ နဖိမုၣ်အစုကၢ်ကဒီးအံၤ တၢ်တခီဝဲန့ၣ်လီၤ က့ၤကၢ်ကဒီးအံၤ သူၣ်လီၤဘှံးသးလီၤတီၤဖဲန့ၣ်ဒီးန့ၣ် တဲဝဲဒၣ်အဖိမုၣ်နီၤ ဒ်သိးပအ့ၣ်လိာ်ဘၣ်အီၤဘၣ်နီၤ တဲဝဲဒၣ် ဟဲအမူဖိ နလိာ်ကွဲဒ်လဲၣ် နစုတခီန့ၣ်ကၢ်ကဒီးအံၤ သုစုကၢ်အရေးတကြီးဘၣ်, သုဆူးသုဆါန့ၣ် သုဒီဖီၣ်ခံဂၤန့ၣ် သုဆူးသုဆါန့ၣ် အရေးတကြီးဘၣ်, သုမ့ၢ်ဆူးဆါန့ၣ်ဘၣ် ဟီၣ်ခိၣ်ဒီဘ့ၣ်သ့ၣ်ညါလီၤ, ဟီၣ်ခိၣ်ဒီဘ့ၣ်ဘၣ်ဆှၢသုလၢတၢ်ထုကဖၣ်, ဟီၣ်ခိၣ်ဒီဘ့ၣ်ဘၣ်ဘါထုကဖၣ်လၢသုဂီၢ်ဘၣ်နီၤ. အန့ၣ်အဃိသတးန့ၣ် ယမဲာ်ကိၢ်လီၤအံၤ ယမဲာ်ဆှးလီၤအံၤ, အန့ၣ်တဲဘၣ်ဝဲအဖိမုၣ်, အန့ၣ်အဖိမုၣ်န့ၣ်ဖဲန့ၣ် တဲဘၣ်က့ၤအီၤ, တမ့ၢ်လၢယမါကၢ်ယစုဘၣ်, ယစုန့ၣ်ကၢ်တၢ်တတၢ်လီၤ, တဲဝဲဒၣ်န့ၣ်, အိၣ်ဒၣ်ကၢ်တၢ်တတၢ်လီၤဘၣ်နီၤ. အန့ၣ်ဒီး ပှၤဖးဒီးတဲဝဲဒၣ် အ့ဒီး သုယဲန့ၣ်အိၣ်ထဲသုကလးယၤလီၤဘၣ်နီၤ, သးဖုနာ်က့န့ၣ်ကလး အမ့ၢ်အနီၢ်နီၢ်န့ၣ် အဖုအဖုယဲန့ၣ် အဝဲမံဃ့ၢ်မံဂဲၤန့ၣ် အဖုအဖုယဲန့ၣ် ထီဘိန့ၣ် ဒ်သိးတဲပလီၢ်ဘၣ်နီၤ, ဒ်သိးတဲပလီၢ် တဘျီဘျီန့ၣ် တၢ်ဃါဘၣ်အီၤဒ်န့ၣ် မ့ၢ်စၢ်လၢအိၣ်မးနီၤ. ဖဲန့ၣ် အဝဲကမ့ၢ်ခံစားဘၣ်ဝဲတခါခါအဃိသတးဒီး အဝဲတဲ သုယဲန့ၣ်အိၣ်ထဲသုကလးယၤလီၤ. ဒ်သိးဖုဖုနာ်က့န့ၣ် ကလးယၤ, ဖံဖံနာ်က့န့ၣ်ကလးယၤ, အဃိန့ၣ် ယကွၢ်န့ၣ်ဒီး ယကဘၣ်ပျီယဖုအသီလီၤဒီး အန့ၣ် ဖဲန့ၣ်တဘျီန့ၣ် အပၢ်န့ၣ်တဲအီၤ, အ့ဒီး နမ့ၢ်အဲၣ်ဒိးပျီနဖုအသီန့ၣ် တဲနဖံဘၣ်. အ့ ယဖံနာ်က့န့ၣ် ယကဘၣ်ပျီယဖံအသီလီၤဒီး အဝဲနာ်က့ကလးယၤဒီး မ့မ့ၢ် အပၢ်အီၤန့ၣ်က့ၤသုကီး မ့မ့ၢ်နပၢ်အီၤ ယပၢ်ဒုးယတပျီဒံးဘၣ် ယကပာ်အီၤဒ်လဲၣ် တဲဝဲ, ယတပျီအသီဒံးဘၣ် ယကပာ်အီၤန့ၣ်, အန့ၣ်လၢခံဘျီ အဝဲတဲ မ့မ့ၢ်ယမိၢ်နာ်က့န့ၣ် ယစုကၢ်တဘျီန့ၣ် ကလးယၤဒီး ကလးပ့ပီပသ့ၣ်နၤယၤဒီး အန့ၣ်အဃိသတးန့ၣ် ယကဘၣ်ပျီယမိၢ်အသီလီၤ တဲဝဲဒ်န့ၣ်, အကစၢ်နာ်က့န့ၣ် အစ့ကညံၣ်လီၤသးဘၣ်နီၤ, ကခံစားဘၣ်တခါခါ, အဃိန့ၣ်ဒီး ပမ့ၢ်ကွၢ်က့ၤ လၢတၢ်ဘၣ်ဝံတခါအစုဒၣ်လဲာ် အစုကၢ်ဒၣ်လဲာ်န့ၣ် ထံၣ်ဘၣ်ဝဲဒၣ် မ့ၢ်ခီဖျိလၢကစၢ်ယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဃိလီၤ. အဝဲသူၣ်ဖှံသးညီထီဘိကဲ, ပမ့ၢ်ကွၢ်န့ၣ် ပမ့ၢ်ကွၢ်အီၤန့ၣ် ပသူၣ်လီၤဘှံးသးလီၤတီၤ သနာ်က့န့ၣ် အကစၢ်ဒၣ်ဝဲန့ၣ် အိၣ်မူလဲၤခီဖျိဝဲတနံၤဘၣ်တနံၤ တသီဘၣ်တသီ, ဒီးအပူၤကွံာ်တနံၤန့ၣ် အပူၤကွံာ်တနၤန့ၣ် အဝဲ မံလီၤအိၣ်ဒီးတဲယၤ ဘူးကမံန့ၣ် တဲယၤ မိၢ်မိၢ်ဧၢ ယကွၢ် ယဘၣ်ဝံထီတခါ ယစုတခါအံၤန့ၣ် ယဝံတကဲလၢၤဘၣ် ယစ့ညံၣ်လီၤအံၤဒီး တၢ်မူဘီၣ်လီၤသး တၢ်မူဘီၣ်လီၤသးအံၤဘၣ်နီၤ. အန့ၣ်အဃိသတးန့ၣ် တဘျီဘျီန့ၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်ဝဲဒၣ်အါမံၤအါကလုာ် တကထြၢဘၣ်တကထြၢ, တၢ်ကွၢ်ဆၢၣ်မဲာ်ဟဲဝဲဒၣ်တကထြၢဘၣ်တကထြၢလီၤ. ဘၣ်ဆၣ်သနာ်က့ ခီဖျိလၢကစၢ်ယွၤ အတၢ်မၤဂ့ၤပှၤ, ခီဖျိလၢကစၢ်ယွၤအိၣ်ဒီးပှၤ, ခီဖျိလၢကစၢ်ယွၤဆှၢခီဖျိပှၤ, ခီဖျိလၢကစၢ်ယွၤဆိၣ်ဂ့ၤပှၤ အဃိန့ၣ်ဒီး 2025 နံၣ်န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ ခီဖျိလၢကစၢ်ယွၤအစုစီဆှံဆှၢပှၤအဃိန့ၣ်ဒီး တၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ် ပလဲၤခီဖျိဘၣ်ဝဲဂ့ၤဂ့ၤဘၣ်ဘၣ် ဒီးပှဲၤမးဒီးကစၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိန့ၣ်ဒီး တဂီၤအံၤန့ၣ် ယစံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်နီၢ်မး. တဘျီဃီန့ၣ် ယသးအိၣ်စံးဘျုးဘၣ်က့ၤဝဲဒၣ် ပခိၣ်ပနၢ်သရၣ်သမါ ပခိၣ်ပနၢ်သရၣ်သမါ ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်လၢ ထီဘိန့ၣ် ပဟံၣ်ဖိဃီဖိ ပူၤ ပဖိသ့ၣ်တဖၣ်မ့ၢ်ဆါလံန့ၣ် အဝဲသ့ၣ်တဖၣ်ထီဘိန့ၣ် သ့ၣ်နီၣ်ဆီၣ်ထွဲပှၤလၢတၢ်ထုကဖၣ် ဆၢဂ့ၤဆၢဝါသ့ၣ်တဖၣ် တုၤလီၤလၢ တၢ်စုတၢ်မၤဂ့ၤ တၢ်ဟ့ၣ်မၤဘူၣ်မၤစၢၤသ့ၣ်တဖၣ် အဃိန့ၣ်ဒီး စံးဘျုးဘၣ်က့ၤ ပခိၣ်ပနၢ်သရၣ်သမါ ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢဟီၣ်ခိၣ်ဒီတဘ့ၣ်ညါ ဆှၢပှၤလၢတၢ်ထုကဖၣ်ကိးမုၢ်နံၤကိးနၤဒဲး ပစံးဘျုးဘၣ်သုဒိၣ်နီၢ်မး. တဘျီဃီန့ၣ် စံးဘျုးဘၣ်စ့ၢ်ကီး ကသံၣ်သရၣ် ပတံၤသကိးကသံၣ်သရၣ်သ့ၣ်တဖၣ်လၢထီဘိန့ၣ် သူၣ်အိၣ်သးအိၣ်ပှၤ အဲၣ်ဘၣ်ပှၤ ဒီးထီဘိန့ၣ်မၤစၢၤပှၤ လီၤလီၤဆီဆီ ဝါဖိအမိၢ်ဒီးပၢ် မ့ၢ်ပှၤသ့ၣ်တဖၣ်လၢ အဲၣ်ပှၤ ဒီး ထီဘိန့ၣ် မၤစၢၤပှၤလၢတၢ်သူၣ်အိၣ်သးအိၣ်နီၢ်နီၢ်လီၤ. တုၤဒၣ်လဲာ် ဖဲလၢပဘၣ်လဲၤဒိးပၠးက့ၤအထူဖိ လၢဝ့ၢ်တကူၣ်အဆၢကတီၢ်ဒၣ်လဲာ် ဝါဖိနီၢ်ကစၢ်ဒၣ်ဝဲ ဝါဖိအမိၢ်အနီၢ်ကစၢ်ဒၣ်ဝဲ ဘၣ်တ့ၢ်တၢ်ဖံးတၢ်မၤသ့ၣ်တဖၣ်လၢ ဒီးလၢပိာ်ထွဲပခံ ဒီး လၢမၤစၢၤပှၤ တုၤလီၤလၢဝ့ၢ်တကူၣ်အထံး တုၤလီၤလၢတၢ်ဆါဟံၣ်တၢ်ဆါဒၢးအထံးန့ၣ် အဝဲအနီၢ်ကစၢ်ဒၣ်ဝဲဆှၢပှၤ အနီၢ်ကစၢ်ဒၣ်ဝဲန့ၣ်လီၤ. အဃိန့ၣ်ဒီးစံးဘျုးဘၣ်က့ၤ ဝါဖိအမိၢ်အပၢ် ဒ်န့ၣ်အသိးစံးဘျုးဘၣ်က့ၤ ဃုာ်ဒီး ပဝါဖိအဖံအဖု မူဒါသ့ၣ်တဖၣ် လၢမၤစၢၤပှၤလၢတၢ်ကိးကဘၣ်ဒဲး ဒီပုၢ်ဝဲၢ် ယဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး ပမါနီၣ်ဂံၢ်သ့ၣ်တဖၣ်မ့ၢ်ဂ့ၤ, ဖဲလၢပလိၣ်ဘၣ်အဝဲသ့ၣ်တဖၣ်အတၢ်မၤစၢၤ ဆၢကတီၢ်န့ၣ် အဝဲသ့ၣ်တဖၣ် အိးထီၣ်အသးလဲၤလဲၤ, ဒီးလၢတၢ်သူၣ်အိၣ်သးအိၣ်အပူၤ မၤစၢၤပှၤ, အဃိန့ၣ်ဒီး စံးဘျုးဘၣ်က့ၤသုဒိၣ်နီၢ်မး, ဒီးပမ့ၢ်ကွၢ်က့ၤ ဒီးပစံးဘျုးဘၣ်စ့ၢ်ကီး child specialist မ့ၢ်ပှၤတဂၤလၢကူစါထူဖိ စးထီၣ်လၢအိၣ်ဖျဲၣ်တစုတုၤလီၤလၢ ဆၢကတီၢ်ဒီးနၣ်ရံၣ်ခဲအံၤန့ၣ် ယမ့ၢ်လဲၤဒိးပၠးက့ၤအီၤတဘျီဘၣ်တဘျီန့ၣ် child specialist ကသံၣ်သရၣ်တဂၤအံၤန့ၣ် ထီဘိန့ၣ် အဝဲကူစါဝဲဒၣ် ပမ့ၢ်ဘၣ်တဲန့ၣ် အခမဲ့ပေါ့နော်, ကူစါဝဲဒၣ်ခီလီလီၤ. အဃိန့ၣ်ဒီး လၢတၢ်လီၢ်ဖဲအံၤ စံးဘျုးဘၣ်က့ၤအဝဲသ့ၣ်တဖၣ်ဒိၣ်နီၢ်မး လၢတၢ်သူၣ်အိၣ်သးအိၣ် အတၢ်ဆိၣ် အတၢ်မၤစၢၤပှၤထီဘိ လၢတၢ်အဲၣ်တၢ်ကွံအဃိန့ၣ်ဒီး စံးဘျုးဘၣ်က့ၤယဲ သုကိးဒံနီၢ်ဂၤဒဲး လၢယသးဒီတဖျၢၣ်ညါန့ၣ်လီၤ. အဃိန့ၣ်ဒီး တဂီၤအံၤမ့ၢ်တၢ်စံးဘျုးက့ၤကစၢ်ယွၤ, ဒီးမ့ၢ်တၢ်စံးဘျုးက့ၤ ပသရၣ်သမါခိၣ်နၢ် ဒီးဟံၣ်ဖိဃီဖိဒူၣ်ဖိထၢဖိတဂၤစုာ်စုာ်လၢမၤစၢၤပှၤ လၢတၢ်မၤစၢၤ ဟ့ၣ်ပှၤတၢ်မၤစၢၤကိးကဘၣ်ဒဲး လၢတၢ်လၢအလိၣ်ဒီးပှၤကိးကဘၣ်ဒဲးန့ၣ် မ့ၢ်ပှၤသ့ၣ်တဖၣ်လၢ မၤစၢၤပှၤထီဘိအဃိန့ၣ်ဒီး ပစံးဘျုးဘၣ်သုယဲဒိၣ်နီၢ်မးစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်လဲၤက့ၤဆူတၢ်ကစီၣ်တခီန့ၣ် တဂီၤအံၤန့ၣ် ယဃုထၢထီၣ်ထဲလံာ်စီဆှံတတီၤ လၢအဖျါဖဲလံာ်လူၤကၣ်အဆၢဒိၣ် 12, 15, ဒီးမ့မ့ၢ်ကွၢ်က့ၤ တချုးလၢတၢ်ကစီၣ်န့ၣ် ယသးပ့ၤနီၣ်စံးဘျုးက့ၤ ပခိၣ်ပနၢ် လၢမ့ၢ်ဝဲဒၣ် သရၣ်မုၣ် မါဟဲဆၢ အနီၢ်ကစၢ်ဒၣ်ဝဲန့ၣ် ယမ့ၢ်ကွၢ်က့ၤ ယတၢ်အိၣ်မူန့ၣ် စးထီၣ်လၢယဖိခွါတချုး ယတချုးအိၣ်ဖျဲၣ်ယဖိခွါတနွံလိာ်တနွံန့ၣ် ယအိၣ်ဘှံးက့ၤလၢတၢ်ကစီၣ် ဒ်သိးတၢ်ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါလၢဂီၤထီၣ်သၢ တၢ်ဘူၣ်တၢ်ဘါအဆၢကတီၢ် ဘၣ်မနုၤအဃိသတးလဲၣ်န့ၣ် ခီဖျိလၢယဖိခွါအိၣ်ဖျဲၣ်ဝံၤဆူးဆါတကတီၢ်ဘၣ်တကတီၢ်အဃိန့ၣ်ဒီး ယတဟ့ၣ်ခီဟ့ၣ်နီၤဘၣ်ကစၢ်ယွၤကလုၢ်ကထါလၢဂီၤထီၣ်သၢ တဘျီအံၤန့ၣ်ဂ့ၤလံ. ဘၣ်ဆၣ် ပမ့ၢ်ကွၢ် ယမ့ၢ်ကွၢ်ဝဲဒၣ် ယနီၢ်သရၣ်မုၣ်တဂၤန့ၣ် မ့ၢ်ပှၤတဂၤလၢအကွၢ်ယၤထီဘိ, ဒီးမ့ၢ်ပှၤတဂၤလၢဟ့ၣ်ဂံၢ်ဘါယၤထီဘိ, လၢကဟ့ၣ်ခီဟ့ၣ်နီၤက့ၤ ကစၢ်ယွၤကလုၢ်ကထါလၢဂီၤထီၣ်သၢဆၢကတီၢ်ဒ်သိးအံၤအဃိန့ၣ်ဒီး ယစံးဘျုးဘၣ်က့ၤယဲ ယစံးဘျုးဘၣ်က့ၤအီၤဒိၣ်နီၢ်မး လၢဟ့ၣ်ယၤ တၢ်ဆၢကတီၢ်တၢ်ခွဲးတၢ်ယာ် လၢယကဟ့ၣ်ခီဟ့ၣ်နီၤဘၣ်က့ၤ ကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢတကတီၢ်ဒီးနၣ်ရံၣ်အံၤ ဒ်မ့ၢ်ဝဲဒၣ် ဂီၤထီၣ်သၢတၢ်ဘူၣ်တၢ်ဘါအဆၢကတီၢ်အသိးန့ၣ်ဒီး ယစံးဘျုးဘၣ်က့ၤ ပအိၣ်ဒီးပခိၣ်နၢ်သ့ၣ်တဖၣ်လၢ ထီဘိန့ၣ်အဲၣ်ဘၣ်ပှၤ, ထီဘိန့ၣ်ကွၢ်ပှၤ, ဒီးထီဘိန့ၣ်ဟ့ၣ်ဂံၢ်ဘါပှၤဒ်သိးအံၤအဃိန့ၣ်လီၤ. အဃိန့ၣ်ဒီး တဂီၤအံၤန့ၣ် ဒ်လံာ်လူၤကၣ်အဆၢဒိၣ် 12 အဆၢဖိ 15 စံးဝဲဒ်လဲၣ်န့ၣ်, ဒီးစံးဘၣ်ပှၤတဖၣ်, တၢ်ပျံၤတၢ်ကီခဲလၢာ်န့ၣ် ဒိၣ်သုသး ဒီးဟးဆှဲးတက့ၢ်. အဂ့ၢ်ဒ်အံၤ, ပှၤကညီအတၢ်မူ တမ့ၢ်ဘၣ်အစုလီၢ်ခီၣ်ခိၣ်အါအါကလဲာ်န့ၣ်ဘၣ်. ပမ့ၢ်ကွၢ်က့ၤ စးထီၣ်လၢနံၣ်သီလါသီတုၤဃီလံ, 2026 နံၣ် ပစးထီၣ်ပခီၣ်ကါအသီတကါလံအဆၢကတီၢ်ဒၣ်လဲာ်, ပမ့ၢ်ကွၢ်က့ၤတဂီၤဘၣ်တဂီၤ ကိးနံၤဒဲးန့ၣ် ပနၢ်ဟူဘၣ်ဝဲဒၣ် ဖဲလၢနံၣ်ထီၣ်သီလါထီၣ်သီတၢ်ကစီၣ်သ့ၣ်တဖၣ် လၢပကဘၣ်မၤဂ့ၤထီၣ်ပသးဒ်လဲၣ်, ပကဘၣ်မၤဂ့ၤထီၣ် ပတၢ်အိၣ်မူလူၤလၢ်သကဲးပဝးသ့ၣ်တဖၣ် လၢနံၣ်သီလါထီၣ်သီ ပကလဲၤခီဖျိကဒီးဒ်လဲၣ်ဒ်လဲၣ်န့ၣ် ပနၢ်ဟူတ့ၢ်လံတၢ်ကစီၣ်သ့ၣ်တဖၣ်အကလုာ်ကလုာ်လီၤ. အဃိန့ၣ်ဒီးတဂီၤအံၤစ့ၢ်ကီး လၢ 2026 တၢ်လဲၤဒီကတီၢ်ညါ, တၢ်လဲၤအသီ တတီၢ်အံၤဒီကတီၢ်ညါ ဒ်သိးပကလဲၤခီဖျိကသ့ကန့ၢ်အီၤန့ၣ် ယသးအိၣ်ဟ့ၣ်ခီဟ့ၣ်နီၤဝဲဒၣ် တၢ်ဂ့ၢ်အခိၣ်သ့ၣ်, တၢ်ဂ့ၢ်အခိၣ်သ့ၣ်ထဲတဘီလၢအမ့ၢ်ဝဲဒၣ် ပာ်တ့ၢ်ကွံာ်ဟီၣ်ခိၣ်တၢ်ထူးဃၢခဲလၢာ်, ပာ်တ့ၢ်ကွံာ်ဟီၣ်ခိၣ်တၢ်ထူးဃၢခဲလၢာ်န့ၣ်လီၤ. အဃိန့ၣ်ဒီး ဒ်လံာ်လူၤကၣ် 12 အဆၢဖိ 15 စံးဝဲအသိးန့ၣ်, ဒီးစံးဘၣ်ပှၤတဖၣ်, တၢ်ပျံၤတၢ်ကီခဲလၢာ်န့ၣ် ဒိၣ်သုသးဒီးဟးဆှဲးတက့ၢ်. အဂ့ၢ်ဒ်အံၤ, ပှၤကညီအတၢ်မူတမ့ၢ်ဘၣ်အစုလီၢ်ခီၣ်ခိၣ်အါအါကလဲာ်န့ၣ်ဘၣ်. ပနုာ်လီၤဆူ ပခီဃီဆူနံၣ်အသီလါအသီတဘ့ၣ်လံန့ၣ်, ပမ့ၢ်ကွၢ်က့ၤ ပခီဃီဆူနံၣ်အသီလါအသီတဘ့ၣ်လံ, ဘၣ်ဆၣ်ဟီၣ်ခိၣ်တၢ်မုာ်တၢ်ခုၣ်တအိၣ်ထီၣ်ဒံးဘၣ်, တအိၣ်တမၤအသးဒံးဘၣ်, တၢ်ဒုးတၢ်ယၤသ့ၣ်တဖၣ်အိၣ်ဝးတရံးပှၤ, ဒီးမ့ၢ်ကွၢ်က့ၤ တၢ်အိၣ်မူ ပ တၢ်လဲၤခီဖျိတနံၤဘၣ်တနံၤန့ၣ် မ့ၢ်ကွၢ်က့ၤန့ၣ် ပှၤကညီ တပာ်ပှၤကညီအလီၢ်လၢၤဘၣ်, ဒ့ၣ်ဒ့ၣ်အီၣ်လီၤအသး, ညၣ်ညၣ်အီၣ်လီၤအသး, တၢ်မၤသံမၤဝီ, တၢ်မၤဆူၣ်မၤစိး, တၢ်မၤနၢၤမၤဃၣ်လိာ်သး, တၢ်မၤနးမၤဖှီၣ်လိာ်သး, ဒီးတၢ်အၢတၢ်သီသ့ၣ်တဖၣ်အါထီၣ်, ဒ်န့ၣ်အသိးကျိၣ်စ့ တၢ်ဖံးတၢ်မၤသ့ၣ်တဖၣ် တဘၣ်လီၢ်ဘၣ်စး, တၢ်တဘၣ်လီၢ်ဘၣ်စးသ့ၣ်တဖၣ်ဟဲထီၣ်ဝဲအကလုာ်ကလုာ်, ဒ်န့ၣ်အသိးတၢ်ကစီၣ်လၢပနၢ်ဟူအီၤကိးနံၤဒဲးန့ၣ် မ့ၢ်တၢ်ကစီၣ်လၢ အတမၤမုာ်ပသူၣ်ပသးဘၣ်. ဒ်န့ၣ်အသိးလီၤ တၢ်ဟူးတၢ်ဘျး, တၢ်ဂုာ်ဟံးန့ၢ်တၢ် တၢ်သ့ၣ်တဖၣ်န့ၣ် ဟဲအိၣ်ထီၣ်ဝဲဒၣ် မ့ၢ်ဝဲဒၣ်တၢ်တတၢၢ်တနါအက့ၢ်အဂီၤသ့ၣ်တဖၣ်အံၤန့ၣ် ဟဲအိၣ်ထီၣ်ဝဲဒၣ်အကလုာ်ကလုာ်မျိုးမျိုးလီၤ. အဃိန့ၣ်ဒီး ပမ့ၢ်ကွၢ်က့ၤ တၢ်သ့ၣ်တဖၣ်အံၤန့ၣ် ပမ့ၢ်ဆိကမိၣ်လီၤက့ၤလီၤတံၢ်လီၤဆဲးန့ၣ် ပသ့ၣ်ညါဘၣ်ဝဲဒၣ်မ့ၢ်ဒၣ် ဟဲခီဖျိဒၣ်လၢဟီၣ်ခိၣ်တၢ်ထူးဃၢတဖၣ် ခီဖျိလၢဟီၣ်ခိၣ်တၢ်ထူးဃၢတဖၣ်, ခီဖျိလၢပတၢ်သူၣ်လီသးကွံ, ခီဖျိလၢပတအိၣ်ဒီးတၢ်အဲၣ်တၢ်ကွံ တၢ်ဒိသူၣ်ဒိသး, ဒ်န့ၣ်အသိးခီဖျိလၢပအဲၣ်ဝဲဒၣ်ပတၢ်ထူးတၢ်တီၤ ပအဲၣ်ဝဲဒၣ်ပလီၢ်ပလၤ, ဒ်န့ၣ်အသိး ပပာ်ဒိၣ်ပာ်ထီလိာ်ပသး, အဃိန့ၣ်ဒီး ပမၤဘၣ်အၢဘၣ်သီ မၤဟးဂူာ်ဟးဂီၤဘၣ်ဟီၣ်ခိၣ်တဘ့ၣ်အံၤန့ၣ်လီၤ. အဃိန့ၣ်ဒီး ပကဘၣ်ဆိကမိၣ်က့ၤလီၤတံၢ် လၢနံၣ်အသီလါအသီ လၢပကခီဃီဆူအသီတတီၤန့ၣ် ပကလဲၤခီဖျိအီၤဒ်လဲၣ်န့ၣ် တၢ်အဆိကတၢၢ်န့ၣ် ပကဘၣ်ပာ်တ့ၢ်ကွံာ် ဟီၣ်ခိၣ်တၢ်ထူးဃၢခဲလၢာ်န့ၣ်လီၤ. ပမ့ၢ်ကွၢ်က့ၤ တၢ်လၢပကဘၣ်မၤဂ့ၤထီၣ်မၤဘှီထီၣ်က့ၤတၢ်သ့ၣ်တဖၣ်အိၣ်ဝဲဒၣ်အါမံၤအကျါန့ၣ် ပကသ့ၣ်နီၣ်ထီၣ်က့ၤ ဒီးပကဆိကမိၣ်လီၤတံၢ် လၢပကဘၣ်ပာ်တ့ၢ်ကွံာ်ဟီၣ်ခိၣ်တၢ်ထူးဃၢခဲလၢာ်စ့ၢ်ကီး ပာ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ကဒီးဝဲဒၣ် ဖဲလံာ်လူၤကၣ်အဆၢဒိၣ် 12 အဆၢဖိ 16 တုၤလီၤလၢ 21 ပမ့ၢ်ကလံာ်စီဆှံလၢပဖးတ့ၢ်လံအီၤ ပမ့ၢ်ဆၢဖးကဒီးအီၤတုၤလၢ 21 န့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဟ့ၣ်ဝဲဒၣ်တၢ်ကတိၤဒိတခါ လၢစံးဝဲဒၣ်ဒ်လဲၣ်န့ၣ် တဘျီန့ၣ် ပှၤထူးပှၤတီၤအိၣ်ဝဲတဂၤ အဝဲအိၣ်ဒီးဟီၣ်ခိၣ်တၢ်သူတၢ်သၣ်သ့ၣ်တဖၣ်အါမး, ဒ်န့ၣ်အသိးအတၢ်သူတၢ်သၣ်သ့ၣ်တဖၣ်န့ၣ် အိၣ်အါတုၤဒၣ်လဲာ်န့ၣ် ကတ့ၢ်နုာ်လီၤဆူဘူဖီအပူၤဒၣ်လဲာ် ဘူဖီတဆီလၢၤဘၣ်, ဘူဖီတတြီၤလၢၤဘၣ်. အဃိန့ၣ်ဒီး အဝဲဆိကမိၣ်ဝဲဒၣ်လၢ ကဘၣ်မၤဝဲဒ်လဲၣ် တၢ်သ့ၣ်တဖၣ်အံၤ ယကဘၣ်မၤဒ်လဲၣ် ဆိကမိၣ်ဝံၤတဘျီဝံၤတဘျီဒီး လီၢ်ခံကတၢၢ်န့ၣ် အဝဲပာ်လီၤအသး လၢအဝဲကမၤဒိၣ်ထီၣ်ဝဲဒၣ်ဘူဖီ ဒီးကတ့ၢ်နုာ်ဝဲအဘူသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ် ဖဲလံာ်လူၤကၣ်အဆၢဒိၣ် 12 အဆၢဖိ 18 န့ၣ် အဝဲတဲဝဲဒၣ်ဒ်လဲၣ်, အဝဲစံးဝဲဒၣ်ဒ်လဲၣ်န့ၣ် ပကထံၣ်ဘၣ်ဝဲဒၣ်လၢ ယကဃီၤလီၤကွံာ်ယဖီ, ဒီးယကမၤဒိၣ်ထီၣ်က့ၤ, ဒီးယကဂာ်ဖှိၣ်ယတၢ်သူတၢ်သၣ်, ဒီးယတၢ်ဖိတၢ်လံၤဖဲန့ၣ်လီၤ. ပမ့ၢ်ကွၢ် ဟီၣ်ခိၣ်တၢ်သူတၢ်သၣ်, ဟီၣ်ခိၣ်တၢ်သူတၢ်သၣ်သ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်ထူးတၢ်တီၤ, မ့ၢ်ဒၣ်ဟီၣ်ခိၣ်တၢ်ထူးဃၢ လၢပှၤထူးပှၤတီၤတဂၤအံၤအဂီၢ်လီၤ. တၢ်အိၣ်အါထဲန့ၣ်, တၢ်အိၣ်အါထဲန့ၣ်လၢအဂီၢ်, တၢ်အိၣ် တၢ်ခဲလၢာ်လၢဝဲပှဲၤဝဲ, တၢ်ခဲလၢာ်ပှဲၤလုာ်ကွံာ်ဝဲလၢအဂီၢ်ထဲလဲၣ်ထဲလဲၣ်ဘၣ်ဆၣ်န့ၣ် အဝဲတဆိကမိၣ်ဝဲဒၣ်လၢ ကဘၣ်ဟ့ၣ်ခီဟ့ၣ်နီၤ, ကဘၣ်ဟ့ၣ်မၤဘူၣ်မၤတီၤ ပှၤလၢအဃၢ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် တုၤဒၣ်လဲာ် အဒီပုၢ်ဝဲၢ်ဟံၣ်ဖိဃီဖိဒၣ်လဲာ်န့ၣ် အဝဲတဟ့ၣ်ခီဟ့ၣ်နီၤ တဟ့ၣ်မၤစၢၤဝဲဘၣ်. အဃိန့ၣ်ဒီး ဖဲန့ၣ် အဝဲ ပမ့ၢ်ကွၢ်က့ၤကဒီးဝဲဒၣ် ဖဲဆၢဖိ 19 န့ၣ် စံးကဒီးဝဲဒၣ်ဒ်လဲၣ်န့ၣ်, သးဧၢ, နတၢ်ဖိတၢ်လံၤအါအါကလဲာ် အိၣ်ပာ်လံလၢအါနံၤအါလါအဂီၢ်လံ. အိၣ်ဘှံးဒီးအီၣ်တၢ်အီတၢ် ဒီးမုၢ်လၢ်တၢ်တက့ၢ်. သးဧၢ, နတၢ်ဖိတၢ်လံၤအါအါကလဲာ် အိၣ်ပာ်လံလၢအါနံၤအါလါအဂီၢ်လံ. အိၣ်ဘှံးဒီးအီၣ်တၢ်အီတၢ် ဒီးမုၢ်လၢ်တၢ်တက့ၢ်. ဖဲန့ၣ် အဝဲစံးဝဲဒၣ်အဆၢကတီၢ်န့ၣ် ကစၢ်ယွၤစံးဆၢက့ၤအီၤတဘျီဃီလီၤ. ပမ့ၢ်ကွၢ်ကဒီးဖဲအဆၢဖိ 20 န့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤစံးဘၣ်က့ၤအီၤဒ်လဲၣ်န့ၣ်, ပှၤဟးဂီၤဖိဧၢ, ခဲမုၢ်နၤအံၤ တၢ်ကဃ့က့ၤနသးလၢနၤလီၤ. တုၤနုၤတစု တၢ်ဖိတၢ်လံၤလၢနကတီၤပာ်န့ၣ် ကကဲလၢမတၤအတၢ်လဲၣ်. ပှၤလၢအပာ်ဖှိၣ်တၢ်လၢအဂီၢ်ဒၣ်ဝဲ ဒီးအစုလီၢ်အခီၣ်ခိၣ်တအိၣ်ဘၣ်ဒီးယွၤဘၣ်န့ၣ် မ့ၢ်အမၤအသးဒ်န့ၣ်အသိးလီၤ. ကစၢ်ယွၤစံးဆၢက့ၤအီၤတဘျီဃီန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပှၤထူးပှၤတီၤတဂၤအံၤအတၢ်ကတိၤ, ဒ်န့ၣ်အသိး ပှၤထူးပှၤတီၤတဂၤအံၤအတၢ်ပာ်သူၣ်ပာ်သးသ့ၣ်တဖၣ်အံၤ ပကထံၣ်ဘၣ်, ပထံၣ်ဘၣ် ဒီးပသ့ၣ်ညါဘၣ် ဒီးပကလၢၢ်ဘၣ်ဝဲဒၣ်လၢ ကစၢ်ယွၤတအိၣ်လၢအပူၤလၢၤဘၣ်. လၢတုၤမ့ၢ်တၢ်ထူးတၢ်တီၤ ဒုးဘၢကွံာ်အီၤအဆၢကတီၢ်န့ၣ် ကစၢ်ယွၤဟးမၤကွံာ်ဝဲဒၣ်လၢအသးပူၤခဲလၢာ်န့ၣ်လီၤ. အတၢ်အိၣ်မူအပူၤခဲလၢာ်န့ၣ်လီၤ. အဃိန့ၣ်ဒီး အဝဲဆိကမိၣ်လီၤအသးလၢ ကအိၣ်မူဘၣ်ဝဲလီၤစိၤလီၤထီ, ပှၤထူးပှၤတဂၤအံၤ အဝဲဆိကမိၣ်ဝဲဒၣ်လၢကအိၣ်မူဘၣ်ဝဲလီၤစိၤလီၤထီ သံတသ့လၢၤဘၣ်, ဒီးတဆိကမိၣ်ဝဲဒၣ်လၢ မုၢ်တနံၤန့ၣ် ကဘၣ်သံ, ဒီးမ့ၢ်သံန့ၣ် အကက့ၤတုၤတၢ်လီၢ်ဖဲလဲၣ်န့ၣ် အဝဲတဒွးဝဲ ဒီးတသ့ၣ်ညါဝဲလၢၤဘၣ်. အဃိန့ၣ်ဒီးလၢခံကတၢၢ်န့ၣ် ပသ့ၣ်ညါဘၣ်လၢ အသးသမူန့ၣ် တုၤဆူတၢ်ဟးဂူာ်ဟးဂီၤန့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်ကတိၤဒိတခါအံၤ ကဲထီၣ်ဝဲဒၣ် တၢ်ဂံၢ်တၢ်ဘါ ဒီးကဲထီၣ်ဝဲဒၣ်တၢ်မၤလိလၢပှၤကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဒီး လံာ်မၢ်ကူးအဆၢဒိၣ် 10 အဆၢဖိ 24 တုၤလီၤလၢ 25 စံးဝဲဒ်လဲၣ်န့ၣ်, ဒီးယ့ၣ်ၡူးစံးဆၢကဒီးတၢ်ဒီးစံးဘၣ်အီၤ, ဖိသ့ၣ်လံၤသ့ၣ်ဧၢ, ပှၤလၢအသန့ၤအသးလၢတၢ်ထူးတၢ်တီၤတဖၣ်န့ၣ် လဲၤနုာ်ဆူယွၤအဘီအမုၢ်အပူၤန့ၣ် ကီဆံးဒိၣ်လဲၣ်. ကိၣ်လၤအူဝးဖျိထးအမဲာ်ခံပူၤန့ၣ် ညီန့ၢ်ပှၤထူးတီၤ လဲၤနုာ်ဆူယွၤအဘီအမုၢ်အပူၤတက့ၢ်. ဒ်န့ၣ်အသိး ကလီးစဲအဆၢဒိၣ် 3 အဆၢဖိ 2 တုၤလီၤလၢ 3 စံးဝဲဒၣ်ဒ်လဲၣ်န့ၣ်, သးအိၣ်တၢ်လၢထးန့ၣ်တက့ၢ်, သးအိၣ်တၢ်လၢဟီၣ်ခိၣ်ချၢတဂ့ၤ. အဂ့ၢ်ဒ်အံၤ, သုသံတ့ၢ်, ဒီးသုသးသမူအိၣ်ခူသူၣ်, ဒီးခရံာ်လၢယွၤအပူၤလီၤ. ဒ်န့ၣ်အသိး မးသဲအဆၢဒိၣ် 6 အဆၢဖိ 19 တုၤလီၤလၢ 20 စံးဝဲဒၣ်ဒ်လဲၣ်န့ၣ်, သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢ ဖဲအလီၢ်လၢတၢ်အဃၣ်, ဒီးတၢ်ထီၣ်အ့ၣ်မၤဟးဂီၤတၢ်, ဒီးဖဲတၢ်ဘျးဘျၢဖျိတၢ်, ဒီးဃုာ်န့ၢ်တၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ် ဖဲတၢ်အဃၣ်မ့ၢ်ဂ့ၤ, တၢ်ထီၣ်အ့ၣ်မ့ၢ်ဂ့ၤ, တမၤဟးဂီၤဘၣ်တၢ်ဘၣ်, ဒီးဖဲတၢ်ဘျးတဘျၢဖျိဘၣ်ဒီးတဃုာ်န့ၢ်တၢ်န့ၣ်တက့ၢ်. အဃိန့ၣ်ဒီး ပမ့ၢ်ကွၢ်က့ၤ ဖဲလၢနံၣ်ထီၣ်သီလါထီၣ်သီ, ခီဃီဆူနံၣ်အသီလါအသီလံန့ၣ်, တဘျီဘျီန့ၣ် ပဆိကမိၣ်လီၤပသး လၢပကမၤဂ့ၤထီၣ်ပတၢ်အိၣ်မူ, ပကဘၣ်ဘါအီဂ့ၤထီၣ်က့ၤပတၢ်အိၣ်မူ တၢ်လၢအလိၣ်ဒီးပှၤသ့ၣ်တဖၣ်လီၤ. ဘၣ်ဆၣ်ဖဲလၢပမၤဂ့ၤထီၣ်ပသး, ဖဲလၢမၤဘှီထီၣ်က့ၤ ပတၢ်အိၣ်မူအဆၢကတီၢ်န့ၣ် ပကဘၣ်ပလီၢ်စ့ၢ်ကီးပသးလၢ တုၤမ့ၢ်ပမၤဂ့ၤထီၣ်က့ၤပတၢ်အိၣ်မူ, တုၤမ့ၢ်ပဘှီဂ့ၤထီၣ်က့ၤပတၢ်အိၣ်မူန့ၣ် တၢ်မၤကွၢ် တၢ်လ့ပစီသ့ၣ်တဖၣ်န့ၣ် ဟဲမၤကွၢ်ပှၤ, ဟဲလ့ပစီပှၤသ့ဝဲဒၣ်ထီဘိန့ၣ်လီၤ. တဘျီဘျီန့ၣ် ပလူၤပိာ်မၤထွဲ, ပလူၤပိာ်ဝဲဒၣ်မုၣ်ကီၤလံၢ်တၢ်လ့ပစီ သ့ဘၣ်နီၤ. အဃိန့ၣ်ဒီး တၢ်လၢပကဘၣ်ပလီၢ်ပသးအဒိၣ်ကတၢၢ်န့ၣ် မ့ၢ်ဒၣ်တၢ်လ့ပစီတၢ်မၤကွၢ် လၢကဟဲဘၣ်ပှၤသ့ၣ်တဖၣ်အံၤ ပကခိးတြီအီၤဒ်လဲၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ယဖးမးတၢ်ဂ့ၢ်ဖိတခါ, တၢ်ကွဲးဖိတခါ လၢစံးဝဲဒၣ်ဒ်လဲၣ်န့ၣ်, တဘျီန့ၣ် စီၤသီအဒီသရၣ်သဘဲး အိၣ်ဝဲဒၣ်ခံဂၤ, ဒီးအဝဲသ့ၣ်တဖၣ်န့ၣ် တနံၤန့ၣ် ဒ်သိးအဝဲသ့ၣ်တဖၣ်ကတရားထိုင်မ့ၢ်နီၤ, ဒ်သိးစီၤသီအလုၢ်အလၢ်လီၤ. အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ တရားအားထုတ် တရားကျင့် တရားထိုင်, အဝဲသ့ၣ်တရားထိုင်အဂီၢ်န့ၣ် အဝဲသ့ၣ်လဲၤဆူပှၢ်တပှၢ်အပူၤ လၢအဘူးဒီးသဝီသ့ၣ်တဖၣ်လီၤ. ဖဲန့ၣ် အဝဲသ့ၣ်ခံဂၤန့ၣ် တုၤလီၤလၢပှၢ်ပူၤဆၢကတီၢ်န့ၣ် ဘှီလီၤဝဲဒၣ်တဲဖိတဖျၢၣ်, ဒီးတနံၤဘၣ်တနံၤန့ၣ် အဝဲသ့ၣ်တရားအားထုတ်ဝဲဒၣ်မ့ၢ်နီၤ, တရားအားထုတ်ဝဲဒၣ်တသီဘၣ်တသီ, ဒီးဘၣ်တနံၤန့ၣ် အသရၣ် စီၤသီဖးဒိၣ်န့ၣ် တဲဝဲဒၣ်အပျဲၢ်စီၤသီလၢ စီၤသီဖိလၢ နအိၣ်လၢတၢ်လီၢ် ခဲအံၤအလီၢ်ခံန့ၣ်, နအိၣ်လၢတၢ်လီၢ်ဖဲအံၤအလီၢ်ခံန့ၣ် ဘူးဒီးသဝီသ့ၣ်တဖၣ်, ဒ်န့ၣ်အသိး ဘူးဒီးထံဧိၤနီဧိၤ, အိၣ်ဒီးထံဧိၤနီဧိၤ, အဃိန့ၣ်ဒီး နတၢ်လီၢ်တၢ်ကျဲအံၤန့ၣ် ဘၣ်လီၢ်ဘၣ်စး, တၢ်ဘၣ်လီၢ်ဘၣ်စးခဲလၢာ်အဆင်ပြေလီၤ. ဒ်သိးနကအိၣ်အဂီၢ် နကအီၣ်အဂီၢ်န့ၣ် အဆင်ပြေလီၤ. အဃိန့ၣ်ဒီး ဆၢအိၣ်လၢတၢ်လီၢ်တတီၤအံၤ, အိၣ်တ့ၢ်လၢတၢ်လီၢ်တတီၤအံၤ, မ့မ့ၢ်ယၤန့ၣ် ယကလဲၤကဒီးဆူပှၢ်ဖးယိာ်အပူၤ လၢတဘူးဒီးပှၤကူပှၤကညီ, တဘူးဒီးသဝီသ့ၣ်တဖၣ်, ဒီးယကလဲၤတရားထိုင်ဖဲန့ၣ်, မံပှဲၤထီၣ် 5 နံၤမး, ယလဲၤမံပှဲၤထီၣ် 5 နံၤမး ယကဟဲက့ၤကဒါဒီး ပှၤက့ၤကဒီးနၤလီၤ. ဖဲန့ၣ်န့ၣ် အသရၣ်စီၤသီဖးဒိၣ်တဂၤအံၤန့ၣ် အဝဲတဲဝဲဒၣ်အပျဲၢ်ဝံၤန့ၣ် အဝဲထွဲထီၣ်ဝဲဒၣ်လၢ ပှၢ်ပူၤ, ဒီးလဲၤကဒီးဆူပှၢ်ဖးယိာ်အပူၤန့ၣ်လီၤ. ဖဲန့ၣ်န့ၣ် စီၤသီလၢအိၣ်တ့ၢ်ဝဲတဂၤန့ၣ် တနံၤဘၣ်တနံၤန့ၣ် အဝဲတရားအားထုတ် တရားကျင့်ဝဲဒၣ်ကိးနံၤကိးနၤဒဲးလီၤ. ဖဲန့ၣ်န့ၣ် ခီဖျိလၢအဝဲတရားကျင့် တရားအားထုတ်ဝဲဒၣ်ကိးနံၤကိးနၤဒဲးအဃိန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ် အဲၣ်ဘၣ်အီၤ, ယူးယီၣ်ပာ်ကဲအီၤ, ဒီးဟဲမၤဘူၣ်မၤတီၢ်အီၤတၢ်လၢအလိၣ်ဒီးအီၤသ့ၣ်တဖၣ်န့ၣ်လီၤ. ဘၣ်တနံၤန့ၣ် သဝီဖိတဂၤန့ၣ် အဝဲထံၣ်ဘၣ်ဝဲဒၣ် စီၤသီတဂၤအံၤန့ၣ် အဝဲကူကါတခါ စီၤသီအလုၢ်အလၢ်န့ၣ် အဝဲသ့ၣ်ဘၣ်ကူကါဝဲဒၣ်သင်္ကန်းမ့ၢ်နီၤ, ပကိးလၢသင်္ကန်း, အဝဲသ့ၣ်ဘၣ်ကူကါဝဲဒၣ်သင်္ကန်းမ့ၢ်န့ၣ် ထံၣ်ဝဲဒၣ်အစီၤသီတဂၤအံၤန့ၣ် ကူတခါ ကါတခါအသင်္ကန်းတဘ့ၣ်န့ၣ် ယူၤအ့ၣ်ဖီကွံာ်ဝဲဒၣ် ခဲလၢာ်ခဲဆ့ ဒီးဖဲန့ၣ်အဝဲသ့ၣ်ထံၣ်ဝဲ, ဒီးအဝဲသ့ၣ်ဟဲပှ့ၤန့ၢ်ဒီးအသီတဘ့ၣ် လၢက စီၤသီအဂီၢ်သင်္ကန်းအသီတဘ့ၣ်လီၤ. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်ကွၢ်ဝဲဒၣ် လၢစီၤသီအိၣ်အလီၢ်န့ၣ် ယူၤသ့ၣ်တဖၣ်န့ၣ် သောင်းကျန်း, ယူၤသ့ၣ်တဖၣ် သောင်းကျန်း န့ၣ် မၤဟးဂူာ်ဟးဂီၤတၢ်အါမံၤအဃိန့ၣ်ဒီး အဝဲသ့ၣ်ဆိကမိၣ်ကဒီး ဒီးကျဲၤန့ၢ်ဝဲဒၣ်စီၤသီတဂၤအံၤလၢ ဘၣ်တနံၤန့ၣ် အဝဲသ့ၣ်ဟဲစိာ်န့ၢ်ကဒီးဝဲဒၣ်စီၤသီတဂၤအံၤလၢ သးမံယီၤဖိတဒူလီၤ. ဒ်သိးယူၤသ့ၣ်တဖၣ်ကဟါမၢ်အဂီၢ်န့ၣ် ဟဲစိာ်န့ၢ်ဝဲဒၣ်သးမံယီၤတဒူလီၤ. ဖဲန့ၣ်စးထီၣ်လၢသးမံယီၤအိၣ်အဆၢကတီၢ်န့ၣ် ယူၤသ့ၣ်တဖၣ် တဟဲထီၣ်နီတဒူလၢၤဘၣ်, တသောင်းကျန်းစ့ၢ်ကီးလၢၤဘၣ်. ဘၣ်ဆၣ်န့ၣ် ဒ်သိးစီၤသီတဂၤအံၤန့ၣ် အသးမံယီၤတဒူန့ၣ် အဝဲဒုးအိၣ်ဝဲဒၣ်တၢ်နုၢ်ထံလီၤ. တၢ်နုၢ်ထံတဘျီန့ၣ်န့ၣ် ဒ်သိးသးမံယီၤတဒူအံၤကအီဘၣ်တၢ်နုၢ်ထံအဂီၢ်န့ၣ် တနံၤဘၣ်တနံၤန့ၣ် အဝဲဘၣ်ဟးဃ့တၢ်မၤစၢၤ မ့ၢ်ဘၣ်တဲန့ၣ် ဘၣ်ဟးအလူၤခံမ့ၢ်နီၤ, ဘၣ်ဟးအလူၤခံဝဲဒၣ်တၢ်နုၢ်ထံကိးနံၤဒဲး ဒီးယံာ်ထီၣ်ယံာ်ထီၣ်န့ၣ် သဝီဖိတဂၤအံၤန့ၣ် ဟဲကဒီးဆူအအိၣ်, ဒီးဟဲမၤဘူၣ်အီၤ နွါမိၢ်တဒူ, ဟဲမၤဘူၣ်ကဒီးအီၤနွါမိၢ်တဒူလီၤ. တုၤမ့ၢ်နွါမိၢ်အိၣ်လံန့ၣ် သးမံယီၤ ဒ်သိးစီၤသီအီဘၣ်ဝဲဒၣ် နွါနုၢ်ထံလၢလၢပှဲၤပှဲၤလီၤ, လၢလၢလီၢ်လီၢ်လီၤ. ဘၣ်ဆၣ်ဒ်သိးဒီးနွါမိၢ်တဒူအံၤန့ၣ် ကအီၣ်ဘၣ် အတၢ်အီၣ်လၢအမ့ၢ်လီၢ်ဘိအဂီၢ်န့ၣ် အဝဲဘၣ်ဟးအလူၤခံကဒီးဝဲ, ဘၣ်ဟးဃ့တၢ်မၤစၢၤကဒီး. ဖဲန့ၣ်သဝီဖိသ့ၣ်တဖၣ်န့ၣ် တဲအီၤလၢ သူၣ်ကွၢ်ဘူဃူဧိၤဘၣ်, သူၣ်ကွၢ်ဘူဧိၤဃူဧိၤ နကမၤန့ၢ်ဘူဧိၤဃူဧိၤဘၣ်နီၤ. အဃိန့ၣ်ဒီးဖဲန့ၣ် ဒ်သိးသဝီဖိသ့ၣ်တဖၣ်တဲအီၤသကိးစီၤသီတဂၤအံၤန့ၣ် သူၣ်ကဒီးဝဲဒၣ်ဘူ ဖဲလၢကူၣ်ဘူအဆၢကတီၢ်န့ၣ် ဆါဘၣ်ဝဲဒၣ်, ဆါဘၣ်ဝဲဒၣ်ဘူဧိၤဃူဧိၤ, ဒီးဘှီထီၣ်ဝဲဒၣ်ဘူဖီအလီၢ်, ဒီးတိၢ်လၢအမၤန့ၢ်နီၤ, တိၢ်စ့လၢအမၤန့ၢ်သ့ၣ်တဖၣ်န့ၣ် ဒ်သိးဒီးပှၤကပၢၤန့ၢ်အီၤအဂီၢ်န့ၣ် အကျိၣ်စ့အဂီၢ်န့ၣ် ဘၣ်ဟံးန့ၢ်ကဒီးအမါတဂၤ, ဘၣ်ဟံးန့ၢ်ကဒီးအမါတဂၤန့ၣ်လီၤ. အဃိန့ၣ်ဒီး တုၤမ့ၢ် 5 နံၣ်ပှဲၤထီၣ်အဆၢကတီၢ် အသရၣ်ဖးဒိၣ်လၢအမ့ၢ်စီၤသီဖးဒိၣ်ဟဲက့ၤ ဟးအိၣ်သကိးအဆၢကတီၢ်န့ၣ် စီၤသီတဂၤအံၤ အတၢ်အိၣ်မူန့ၣ် အက့ၢ်အဂီၤန့ၣ် တၢ်အိၣ်မူအက့ၢ်အဂီၤ ဒ်လၢညါန့ၣ် ဟါမၢ်ကွံာ်ဝဲခဲလၢာ်ခဲဆ့ ဒီးကဲထီၣ်က့ၤဝဲဒၣ် ပှၤပတီၢ်မုၢ်နီၤ ဟံၣ်ခိၣ်တဂၤ လၢအိၣ်ဒီးအမါ အိၣ်ဒီးအဖိအါအါဂီၢ်ဂီၢ်န့ၣ်လီၤ. အဃိန့ၣ်ဒီးစီၤသီတဂၤအံၤန့ၣ် ဖဲလၢအထံၣ်ဘၣ်ဝဲဒၣ် အစီၤသီဖးဒိၣ်တဂၤအံၤအဆၢကတီၢ်န့ၣ် အမဲာ်ဆှးဒိၣ်မး လၢတၢ်ပီၢ်ယၢ်လီၤက့ၤသးအပူၤန့ၣ် အဝဲဃ့ကညးလၢတၢ်မဲာ်ထံမဲာ်နိန့ၣ်လီၤ. ခီဖျိလၢပမ့ၢ်ကွၢ်က့ၤ စီၤသီတဂၤအံၤအတၢ်အိၣ်မူန့ၣ် ခီဖျိလၢ သင်္ကန်းမ့ၢ်နီၤ အသင်္ကန်းတဘ့ၣ်အဃိန့ၣ်ဒီး စီၤသီအတၢ်အိၣ်မူန့ၣ် ဘၣ်လဲလိာ်ကွံာ်ဝဲဒၣ် ပှၤပတီၢ်မုၢ်အတၢ်အိၣ်မူန့ၣ်လီၤ. ဘၣ်လဲလိာ်ကွံာ်ဝဲဒၣ်ဆူပှၤပတီၢ်မုၢ်တၢ်အိၣ်မူန့ၣ် ပထံၣ်ဘၣ် ဒီးကဲထီၣ်က့ၤ ယဖးအီၤ ဒီးကဲထီၣ်က့ၤ တၢ်ဂံၢ်တၢ်ဘါလၢပဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးအလီၢ်ခံကတၢၢ်န့ၣ် ယအဲၣ်ဒိးစံးဝဲဒၣ်လၢတနံၤအံၤနီၤ တနံၤအံၤ စးထီၣ်လၢ 2026 တၢ်လဲၤဆူညါအဂီၢ်န့ၣ် တၢ်လၢပကဘၣ်မၤဂ့ၤထီၣ်က့ၤ တၢ်လၢပကဘၣ်မၤဂ့ၤထီၣ်က့ၤ ဘှီဂ့ၤထီၣ်က့ၤ ပတၢ်အိၣ်မူသ့ၣ်တဖၣ်အကျါန့ၣ် တၢ်လၢပကဘၣ်ပာ်တ့ၢ်ကွံာ်ဟီၣ်ခိၣ်တၢ်ထူးဃၢသ့ၣ်တဖၣ် လၢအမၤယံာ်ဒီးပှၤ မၤယံာ်ပှၤဒီးကစၢ်ယွၤအံၤ ပမ့ၢ်ကွၢ်က့ၤမ့ၢ်တၢ်လၢ ပကြၢးပာ်သူၣ်ပာ်သးက့ၤ လၢပတၢ်အိၣ်မူတၢ်လဲၤဆူညါအဂီၢ်, ဒီးပတယၢၢ်ကဘၣ်ဃၢက့ၤဝဲဒၣ်လၢ နီၢ်သးတကပၤ, ဒီးပကဘၣ် မၤဒိၣ်ထီၣ်, မၤယိာ်ထီၣ်, မၤဆူၣ်ထီၣ် ပနီၢ်သးအတၢ်လိၣ်သ့ၣ်တဖၣ်အံၤန့ၣ် မ့ၢ်တၢ်ဟ့ၣ်ဘါလိာ်သကိးပသး လၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီ လၢကတိၤတၢ်ဒီးပှၤလၢမုၢ်ဂီၤဒီးနၣ်ရံၣ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.